လၢတနံၤညါအံၤ မိၢ်တဂၤဒီးတဂၤတၢ်အိၣ်သးလီၤဆီဒ်လဲၣ်န့ၣ် တၢ်တၢတခါန့ၣ်န့ၣ် အဝဲန့ၣ် ယကတဲတၢ်တၢတခါန့ၣ်န့ၣ် မိၢ်လၢအမဲာ်သံလီၤ, မိၢ်လၢအမဲာ်သံလီၤ. နီၢ်တၢ်ခံခါတခါန့ၣ် မိၢ်လၢအသးက့ၣ်ဒီးမိၢ်လၢအအဲၣ်ဘၣ်အဖိ, မိၢ်လၢအသးက့ၣ် ဒီးမိၢ်လၢအအဲၣ်ဘၣ်အဖိ, ဘၣ်သ့ၣ်သ့ၣ်အံၤဆိကမိၣ် ယမ့ၢ်တဲတၢ်တခါအံၤ တၢ်ဂ့ၢ်တခါလၢယပာ်လီၤန့ၣ် ပှၤတနီၤနီၤ ကဆိကမိၣ်ဝဲတၢ်လၢမိၢ်န့ၣ်အသးက့ၣ်ဒိၣ်ဘၣ်နီၤ, နာ်က့ ယွၤစ့ပူၤမိၢ်လၢအသးက့ၣ်အိၣ်နီၤ, မိၢ်လၢအအဲၣ်ဘၣ်အဖိအိၣ်နီၤ, နာ်က့မိၢ်န့ၣ် အဲၣ်ဒ်အဲၣ်အဖိကိးဂၤဒဲးလီၤ, ဘၣ်ဆၣ်နာ်က့န့ၣ် အတၢ်ထံၣ်တဒ်သိးဘၣ်, အဃိန့ၣ် ပမၤလိတၢ်မၤလိသ့စ့ၢ်ကီးလီၤ. သၢခါတခါန့ၣ်န့ၣ် မိၢ်လၢအသိၣ်လိအဖိနီၤ, သၢခါတခါ မိၢ်လၢအသိၣ်လိအဖိနီၤ. တၢ်တၢတခါလၢယကတဲအီၤန့ၣ် မိၢ်လၢအမဲာ်ထံလီၤနီၤ. ဖဲအံၤလံာ်စီဆှံပာ်ဖျါဝဲဒၣ် လၢလံာ် 1 ၡမူၤအ့လး အဆၢဒိၣ် 1 အဆၢဖိ 7 န့ၣ် အဝဲတဲဝဲဒ်အံၤ, ဒီးအဝဲဒၣ်မၤဒ်န့ၣ်တနံၣ်ဘၣ်တနံၣ် နံၣ်ဘၣ်တနံၣ်လီၤ. တုၤလဲၤထီၣ်ဆူယွၤအဟံၣ်ဒီးအမဲာ် မၤကိၢ်အသး ဒ်န့ၣ်အသိးလီၤ. ဒီးအမဲာ်ထံလီၤ, ဒီးတအီၣ်ဘၣ်တၢ်ဘၣ်. အဝဲအံၤန့ၣ် မိၢ်တဂၤအံၤန့ၣ် မၤဝဲတနံၣ်ဘၣ်တနံၣ် ဒီးအမဲာ်ထံလီၤ, ဒီးတအီၣ်တၢ်ဘၣ်. ဒီးပမ့ၢ်ဖးကဒီးလၢ အဆၢဖိ 10 န့ၣ် အဝဲတဲဒီးဝဲဒ်အံၤ, ဒီးအဝဲဒၣ်အသူၣ်ကိၢ်သးဂီၤ, ဒီးဘါထုကဖၣ်ယွၤ, ဒီးအမဲာ်ထံလီၤနးမးလီၤ. အဝဲအံၤန့ၣ်မိၢ်တဂၤ, အဝဲတၢ်လဲၤခီဖျိ, မိၢ်ဝဲအံၤယနာ်လၢပှၤကိးဂၤဒဲးသ့ၣ်ညါဝဲဒၣ်လီၤ. မိၢ်ဝဲအံၤန့ၣ်မိၢ်တဂၤလဲၣ်. အဝဲန့ၣ်မ့ၢ်ဝဲဒၣ် ပှၤလုၢ်တၢ်အဒိၣ်အမါ, လၢမ့ၢ်ဝဲဒၣ် မိၢ်နီၢ်ဃၤနၤ, ပှၤလုၢ်တၢ်အဒိၣ်အမါလၢမ့ၢ်ဝဲဒၣ် မိၢ်နီၢ်ဃၤနၤ, ပှၤလုၢ်တၢ်အဒိၣ်တဂၤအံၤန့ၣ် အမံၤလၢစီၤအ့လကၤနၤ, ဒီးပှၤလုၢ်တၢ်အဒိၣ်တဂၤအံၤန့ၣ် အဝဲအိၣ်ဒီးအမါခံဂၤ, မါခံဂၤအံၤတဒ်သိးလိာ်အသးဘၣ်. ဘၣ်ဆၣ်သနာ်က့ မါခံဂၤအံၤန့ၣ် တဒ်သိးလိာ်အသးဘၣ်, ဘၣ်ဆၣ်သနာ်က့န့ၣ် တဒ်သိးလိာ်အသးဘၣ်လၢကျဲဒ်လဲၣ်. မိၢ်ဝဲတဂၤဃီန့ၣ်န့ၣ် အိၣ်ဒီးတၢ်သူၣ်မံသးမံ လၢကစၢ်ယွၤဟ့ၣ်သါအီၤတၢ်ဆိၣ်ဂ့ၤလၢဖိ, အဃိန့ၣ် မိၢ်ဝဲတဂၤဃီန့ၣ်န့ၣ် တအိၣ်ဒီးတၢ်သူၣ်မံသးမံလၢအဖိတအိၣ်ဘၣ်. အဃိန့ၣ် ယဆိကမိၣ် ပှၤကအိၣ်ဝဲတဘျုးဒ်တဘျုးဂၤညါ လၢဟီၣ်ခိၣ်တဘ့ၣ်ချၢအံၤ, မိၢ်လၢအသူၣ်တမံအသးတမံလၢအဖိတအိၣ်ဘၣ်အဃိန့ၣ် အိၣ်ဒီဒူၣ်ညါ, တၢ်ဟီၣ်ခိၣ်လဲၢ်ဟီၣ်ခိၣ်ထီမးနီၤ. ယဆိကမိၣ်ပှၤလၢအသူၣ်တမံအသးတမံဘၣ် လၢအဖိတအိၣ်ဘၣ်အဃိန့ၣ် ကအိၣ်တဘျုးဂၤညါ, ဒီးမိၢ်သ့ၣ်တဖၣ်အံၤန့ၣ်န့ၣ် ပတသ့ၣ်ညါအဂ့ၢ်အကျိၤဘၣ်. ဘၣ်ဆၣ်သနာ်က့န့ၣ် ဘၣ်သ့ၣ်သ့ၣ်လၢအတၢ်အိၣ်မူပူၤ ကလီၤဂာ်ဒ်သိးဒီးမိၢ်နီၢ်ဃၤနၤလၢအမဲာ်ထံလီၤအံၤအိၣ်စ့ၢ်ကီး, ခီဖျိလၢအဝဲဒၣ် ကျးလီအဖိအဃိလီၤ. မိၢ်တဂၤအံၤန့ၣ် မ့ၢ်မိၢ်လၢအဲၣ်ထူအဲၣ်ယွၤ, လဲၤလၢတၢ်ဘူၣ်တၢ်ဘါလီၤ, ကိးဝဲမုၢ်နံၤဒဲး, လံာ်စီဆှံတဲမၤဝဲဒ်န့ၣ်ကိးမုၢ်နံၤဒဲး, လဲၤကိးမုၢ်နံၤဒဲး, ဘၣ်ဆၣ်သနာ်က့န့ၣ် တၢ်မၤမံသူၣ်မံသးအီၤလၢအဝဲ တဒိးန့ၢ်ဘၣ်အဖိဘၣ်အဃိန့ၣ်န့ၣ် လံာ်စီဆှံတဲဝဲတုၤဒၣ်လဲာ်လၢအဝဲ တအီၣ်တၢ်ကဲလိာ်ဘၣ်, သူၣ်ကိၢ်သးဂီၤ, ဒီးတကးဒံးဘၣ်န့ၣ်န့ၣ် အမဲာ်ထံလီၤ. အဃိန့ၣ် မိၢ်ဝဲအံၤန့ၣ်န့ၣ် မ့ၢ်မိၢ်လုၢ်ဒိၣ်ပှ့ၤဒိၣ်လၢ အဝဲန့ၣ်ဖိလံၤသ့ၣ်တဖၣ်အဂီၢ်ကိးဂၤဒဲးလီၤ. အဝဲပအိၣ်လၢတၢ်လီၢ်ဖဲအံၤ ပဆ့ၣ်နီၤဖဲအံၤခဲလၢာ်န့ၣ် ယနာ်လၢပှၤကိးဂၤဒဲးန့ၣ် အသးအကမံလၢအအိၣ်ဒီးဖိလံၤသ့ၣ်တဖၣ်ကိးဂၤဒဲး, ဒီးဖိလံၤသ့ၣ်တဖၣ် ယနာ်လၢပအိၣ်ဒီးတၢ်သူၣ်မံသးမံလၢအိၣ်ဒီးအမိၢ်ကိးဂၤဒဲးလီၤ. ဘၣ်သ့ၣ်သ့ၣ် ပကဘၣ်တူၢ်တၢ်ကီၤတၢ်, ထဲသိးမိၢ်သ့ၣ်တဖၣ်ကဘၣ်တူၢ်တၢ်ထဲသိးဒီး မိၢ်ဝဲအံၤတအိၣ်နီတဂၤဘၣ်, ပဆ့ၣ်နီၤဖဲအံၤခဲလၢာ်. အဃိန့ၣ် ပဘၣ်စံးဘျုးကစၢ်ယွၤလၢ အဝဲမိၢ်သ့ၣ်တဖၣ်လၢဆ့ၣ်နီၤဖဲအံၤခဲလၢာ်န့ၣ် မ့ၢ်မိၢ်သ့ၣ်တဖၣ်လၢအဘၣ်ဆိၣ်ဂ့ၤလီၤ. အဃိန့ၣ် ပဘၣ်စံးဘျုးကစၢ်ယွၤဒိၣ်မး. အဃိန့ၣ် မိၢ်သ့ၣ်တဖၣ်ခဲလၢာ်န့ၣ် ယဆၢမုၢ်လၢ်လၢ ယနာ်လၢအဝဲသ့ၣ်န့ၣ် ကမ့ၢ်မိၢ်လုၢ်ဒိၣ်ပှ့ၤဒိၣ်, မိၢ်လၢအိၣ်ဒီးတၢ်သူၣ်မံသးမံ, မိၢ်လၢအတၢ်ဟဲဝံဂ့ၤ, ဒီးမိၢ်လၢအတၢ်ဟဲဝံ မံသူၣ်မံသးမၤမံသူၣ်မံသးဝဲသ့ၣ်ကိးဂၤဒဲးလီၤ. အဃိန့ၣ် အဝဲန့ၣ်မ့ၢ်မိၢ်ခံဂၤဂ့ၤ, မိၢ်ခံဂၤဃီန့ၣ် အဝဲတဂၤသးမံနီၤ အမဲာ်ထံတလီၤဘၣ်, လံာ်စီဆှံတတဲဘၣ်လၢ အဝဲတမဲာ်ထံတလီၤဘၣ်, ဒီးအဝဲအီၣ်တၢ်, ဘၣ်ဆၣ်သနာ်က့န့ၣ် မိၢ်ခံဂၤတၢ်အိၣ် အဝဲန့ၣ်တၢ်အိၣ်သးတဒ်သိးဘၣ်. အဃိန့ၣ် ပကသ့ၣ်နီၣ်ထီၣ်က့ၤ မိၢ်လၢအမဲာ်ထံလီၤတဂၤအံၤန့ၣ် မ့ၢ်မိၢ်တဂၤလၢဘၣ်ကွၢ်ဆၢၣ်မဲာ်တၢ်အဃိမးအမဲာ်ထံလီၤလီၤ. တၢ်ခံခါတခါ မိၢ်လၢအသးက့ၣ်, လံာ်စီဆှံတတဲဘၣ်ဘၣ်, သးတ့ၢ်တခါန့ၣ် မ့ၢ်ယွၤတတဲဘၣ်, ဘၣ်ဆၣ်သနာ်က့န့ၣ်န့ၣ် အဝဲန့ၣ် မိၢ်လၢအသးတ့ၢ်ဒီးမိၢ်လၢအအဲၣ်ဘၣ်အဖိနီၤ, ဘၣ်ဆၣ်သနာ်က့ လံာ်စီဆှံမ့ၢ်တတဲဘၣ် ဘၣ်ဆၣ်သနာ်က့န့ၣ် အဝဲဖျါဒ်သိးဒီး တၢ်ဂ့ၢ်လၢယတဲတခါအံၤလီၤ. အိၣ်ဖျါတၢ်ဖဲလံာ် 3 စီၤပၤ အဆၢဒိၣ် 3 အဆၢဖိ 16 ဒီးတုၤလၢ 27 ဘၣ်ဆၣ်သနာ်က့ ပမ့ၢ်ဖးအီၤဖဲ အဆၢဖိ 26 န့ၣ် ပထံၣ်ဘၣ် ဒီးပိာ်မုၣ်လၢ ဖိသၣ်လၢအမူဝဲမ့ၢ်အသးတဂၤန့ၣ် ကတိၤတၢ်ဒီးစီၤပၤအဂ့ၢ်ဒ်အံၤ, အသးအိၣ်အဖိဒီးစံးဝဲဒၣ်, ယကစၢ်ဧၢ, ဟ့ၣ်လီၤအီၤလၢအဖိလၢအမူဝဲဒီးမၤသံအီၤလ့ၤတက့ၢ်တဂ့ၤ. ဒီးအဝဲတဂၤန့ၣ် စံးဝဲဒၣ်, ယတၢ်ဂ့ၤဂ့ၤ, နတၢ်ဂ့ၤဂ့ၤ, မ်သုတမ့ၢ်တဂ့ၤ, ဃဲးသ့ၣ်ဖးအီၤတက့ၢ်. အဝဲအံၤန့ၣ် မိၢ်ခံဂၤအဂ့ၢ်, မိၢ်ခံဂၤအတၢ်ကတိၤတဒ်သိးဘၣ်. မိၢ်ခံဂၤအံၤန့ၣ် လံာ်စီဆှံတဲဝဲလၢအဝဲဒၣ်မ့ၢ်ဃဲသဲမုၣ်ခံဂၤလၢာ်, ဒီးတၢ်လၢဃဲသဲမုၣ်တခါအံၤန့ၣ် လံာ်စီဆှံပာ်ဖျါစ့ၢ်ကီးဝဲ, တၢ်လၢဃဲသဲမုၣ်န့ၣ် တုၤဒၣ်လဲာ် အဘူးအလဲန့ၣ် နမၤဘူၣ်တၢ်နာ်က့န့ၣ် ကစၢ်ယွၤတတူၢ်လိာ်ဘၣ်. ဃဲသဲမုၣ်အဘူးအလဲနမၤဘူၣ်တၢ် လံာ်စီဆှံတဲဝဲ, ကစၢ်ယွၤတဘၣ်သးဘၣ်, ကစၢ်ယွၤတတူၢ်လိာ်ဘၣ်. ဒ်န့ၣ်အသိးစ့ၢ်ကီး တၢ်လၢဃဲသဲမုၣ်တခါအံၤန့ၣ်န့ၣ် ပမ့ၢ်ကွၢ်က့ၤယဆိကမိၣ်န့ၣ် ဃဲသဲမုၣ်လၢပျၢၤန့ၣ် အဖိအိၣ်, ဃဲသဲမုၣ်ခဲအံၤယဆိကမိၣ်အဖိတအိၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်ကွၢ်က့ၤလၢ လံာ်စီဆှံတဆၢန့ၣ် ပာ်ဖျါဝဲဒၣ် ဃဲသဲမုၣ်ခံဂၤန့ၣ် အိၣ်ဒီးအဖိခံဂၤလၢာ်, ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ဃုာ်လၢတၢ်လီၢ်တပူၤဃီလီၤ လံာ်စီဆှံတဲဝဲ. ဒီးဖဲအဝဲသ့ၣ်အိၣ်လၢဃုာ်လၢတၢ်လီၢ်တပူၤဃီအခါ အဖိတအိၣ်ဒံးဘၣ်အခါန့ၣ် ယဆိကမိၣ်ကမ့ၢ်ဝဲဒၣ်ပှၤခံဂၤလၢအဲၣ်လိာ်သး, ပာ်လိာ်သးဒ်သိးဒီဒီပုၢ်ဝဲၢ်မုၣ်, ဘၣ်ဆၣ်သနာ်က့လၢအဝဲတဂၤအဖိအိၣ်ဖျဲၣ်ဝံၤဘျီန့ၣ်န့ၣ် တယံာ်လၢၤဘၣ်သၢသီ ဝံၤလီၢ်ခံန့ၣ် အဝဲတဂၤအဖိအိၣ်ဖျဲၣ်ထီၣ်ဒီး လံာ်စီဆှံတဲဝဲ အဃိန့ၣ်န့ၣ် ဖိအိၣ်ဖျဲၣ်ထီၣ်, ဒီးတၢ်လၢပျၢၤန့ၣ် ပှၤတၢ်လၢဖိန့ၣ် ပမ့ၢ်ဖးလၢလံာ်စီဆှံဝဲန့ၣ် မိၢ်သ့ၣ်တဖၣ်ပာ်လုၢ်ပာ်ပှ့ၤဖိဒိၣ်မး, တုၤဒၣ်လဲာ်အဖိန့ၣ် ပာ်လၢသးနါပှၢ်ညါ, ဘၣ်ဆၣ်သနာ်က့န့ၣ်န့ၣ် လံာ်စီဆှံတဲဒီးဝဲဒၣ်လၢ မိၢ်ဝဲတဂၤန့ၣ် အဖိသံလၢမုၢ်နၤခီ, အသံတၢ်ဂ့ၢ်ဃီန့ၣ် မ့ၢ်လၢအဝဲကျံၤသံဘၣ်က့ၤအဖိလီၤ. ဒီးမိၢ်လၢအမံဆူၣ် အနၢ်ပူၤယီၤ လၢကျံၤသံဘၣ်က့ၤအဖိ, မ့ၢ်သုနၢ်ဟူဘၣ်တဂၤဧါ, ယနၢ်ဟူဘၣ်, ယနၢ်ဟူဘၣ်တဂၤ ယသ့ၣ်ညါက့ၤနီၤ, အဝဲန့ၣ်မံတပှၢ်တၢၢ်နီၤ, နၢ်ပူၤယီၤဖိဃီ, မ့ၢ်အဖိဃီဒီးနီၢ်ဆံးဟီၣ်တသ့ဘၣ်ဘၣ်, ဟီၣ်တသီၣ်ဘၣ်ဘၣ်လၢနီၤ, အဖိကျံၤသံဘၣ်အဖိ ဖိသံအိၣ်နီၤ, ဘၣ်ဆၣ်သနာ်မိၢ်ခံဂၤအံၤဃီန့ၣ်န့ၣ် အဝဲကျံၤသံဘၣ်အဖိတဂၤ, ဒီးတုၤလၢအကျံၤသံဘၣ်အဖိတဂၤန့ၣ်န့ၣ် အဝဲန့ၣ်မ့ၢ်မိၢ်တဂၤလၢ ပကတဲဒ်မးလၢမိၢ်လၢအသးတ့ၢ်လီၤ. ဖိသံဒီးအဲၣ်ဒိးလၢပှၤဖိသံယ့ၤ, အဖိသံဒီး ပဖိသံဒီးပမၤဘၣ်အီၤနီၤ, မ့ၢ်ကၢ်သိးနၤဒီးယၤ, သံလံဒီးပမၤဘၣ်အီၤနီၤ, တၢ်သံဒီးတမ့ၢ်ပှၤမၤသံတၢ်, အကစၢ်ကျံၤသံဘၣ်ဝဲလီၤ. ဘၣ်ဆၣ်သနာ်က့အသးတ့ၢ်နီၤမိၢ်တဂၤအံၤ, အဃိန့ၣ် မုၢ်မဆါတနံၤညါအံၤ ဘၣ်သ့ၣ်မိၢ်လၢ အကစၢ်အံၤဒုး တအိၣ်ဘၣ်ယဆိကမိၣ် နာ်က့မ့ၢ်အိၣ်ဒုး အဝဲန့ၣ် ပဘၣ်ပျီၢ်သးဒိၣ်မးနီၤ. အဃိန့ၣ် မိၢ်တနီၤနီၤန့ၣ် ဘၣ်သ့ၣ် ကအိၣ်စ့ၢ်ကီးလၢအသး ယတၢ်န့ၣ် မ့ၢ်တဘၣ်ဘၣ်န့ၣ် ဘၣ်လံပှၤတၢ်မ့ၢ်ဘၣ်န့ၣ် ဘၣ်ဒၣ်ဝဲကန့ၣ် ကအိၣ်နီၢ်ဆိတနီၤနီၤ တဲတဘၣ်ဘၣ်နီၤ. ဘၣ်သ့ၣ်သ့ၣ်မိၢ်တနီၤနီၤန့ၣ် အဖိမ့ၢ်တီၢ်အဖိန့ၣ် ကွၢ်တမုာ်ဘၣ်, အဖိမ့ၢ်တီၢ်အဖိန့ၣ် ဘၣ်သ့ၣ် ကွၢ်ကမုာ်ကအိၣ်ကန့ၣ် ကအိၣ်တနီၤနီၤနီၤ တၢ်တခါအံၤဒုး ဘၣ်ဆၣ်သနာ်က့န့ၣ် လံာ်စီဆှံတဲဘၣ်လၢမိၢ်ခံဂၤန့ၣ် မိၢ်လၢအဖိသံတဂၤန့ၣ် အဝဲကၠီၤထီၣ်ဝဲအဖိလၢမုၢ်နၤခီဖဲအဝဲသကိးတဂၤမံဆၢကတီၢ်ခါ, အဝဲလဲၤဃီတုၤလၢအသကိးဝဲတဂၤအိၣ်, ဒီးဖဲန့ၣ်အဝဲလဲၤပာ်ထီၣ်န့ၣ် အဝဲလဲၤပာ်န့ၣ် အဖိလၢသံတဂၤလၢအသကိးတဂၤကပၤ, အဝဲန့ၣ် လဲၤကၠီၤဝဲန့ၢ်ဝဲဒၣ်လၢအကပၤ, ဒီးဖဲန့ၣ်န့ၣ် တဲဝဲဒၣ် မိၢ်ဝဲတဂၤဃီဒီးမံတနီၣ်သးယံၤဘၣ်, တုၤလၢနီၣ်ထီၣ်သးလီၤ လံာ်စီဆှံတဲဝဲဒၣ်လၢ အဝဲကဒုးအီၣ်ဖိနုာ် တၢ်လၢမိၢ်န့ၣ် မိၢ်လၢပျၢၤဘၣ်, ပဝဲဒၣ် ပှၤလၢအသးပှၢ်ထီၣ်တကဲးန့ၣ် ယနာ်လၢ ပဒိၣ်ထီၣ်လၢပမိၢ်နုၢ်ထံခဲလၢာ်လီၤ. ပကအီၣ်ပမိၢ်နုၢ်ထံကိးဂၤဒဲးလီၤ. ဖိဒံဖိသၣ်လၢအဒိၣ်ထီၣ်ဖဲအံၤကျါအံၤလီၤ, ဖိဒံဖိသၣ်လၢအအိၣ်ဖျဲၣ်ထီၣ်ဖဲအံၤကျါလီၤ. ဘၣ်သ့ၣ်တအီၣ်ဘၣ်အမိၢ်ထံ အမိၢ်နုၢ်ထံဘၣ်. တနီၤနီၤန့ၣ် အမိၢ်ဒုးအီၣ်ဒံးနုၢ်ထံတအိၣ်ဒံးနီၤ, ဒုးအီၣ်န့ၣ်နုၢ်ထံ တကးဃီၤလါယဲၢ်လါဃုလါ, တနီၤနီၤတနံၣ်မးဒုးအီၣ်က့ၤဝဲ, ဒုးအီၣ်ယီၤဝဲယၤန့ၣ်အိၣ်မးနီၤ, ဒုးအီၣ်က့ၤဝဲဒီးအမိၢ်နုၢ်ယဲ ဒုးအီၣ်က့ၤဝဲဒီးတၢ်နုၢ်ထံယဲ. အဃိန့ၣ်န့ၣ် မိၢ်တဂၤအံၤတုၤလၢအဝဲဂဲၤဆၢထၢၣ်န့ၣ် လံာ်စီဆှံတဲဘၣ်လၢအဝဲကဒုးအီၣ်နုၢ်ဖိဒီး အဝဲထံၣ်ဘၣ်လၢအဖိသံလံနီၤ. ဖိသံလံလီၤဂီၤဒုဒီးတုၤလၢ သ့ၣ်ညါဝဲလံနီၤ, ဖိသံလံမၤက့ၤတဂၤတဘၣ်လၢၤဘၣ်. မ့ၢ်မၤမ့ၢ်အိၣ်ဒံးဒုတကဲထီၣ်ဘၣ်နီၤ, ကဘၣ်လဲၤလၢစံၣ်ညီၣ်ကွီၢ်အအိၣ်လီၤ, လဲၤလၢကၠီၤလိၣ်ကၠီၤပၤအအိၣ်လီၤ. ဒီးအဝဲလဲၤတီၣ်ထီၣ်ဝဲ တီၣ်ထီၣ်ဝဲတၢ်ဂ့ၢ်တၢ်ကျိၤလၢစီၤပၤ လၢမ့ၢ်ဝဲဒၣ်စီၤပၤၡလိၤမိၣ်နီၤအအိၣ်, ဒီးဖဲန့ၣ်န့ၣ် မိၢ်ဝဲဒီးအဂီၢ်န့ၣ်န့ၣ် တမ့ၢ်အဖိဘၣ်အဃိန့ၣ် အဝဲတသးလီဘၣ်နီၤ, ဒီးအတၢ်ကတိၤဟဲထီၣ်ဖျဲးဝဲဒ်လဲၣ်နီၤ, နဖိဂ့ၤဂ့ၤ ယဖိဂ့ၤ, အဝဲတဲဝဲဒ်အံၤနီၤ ယတၢ်ဂ့ၤဂ့ၤ နတၢ်ဂ့ၤဂ့ၤ, မ်အသုတမ့ၢ်တဂ့ၤခွဲးသ့ၣ်ဖးအီၤတက့ၢ်နီၤ. အဝဲအံၤမိၢ်လၢတၢ်အသးက့ၣ်တဂၤအတၢ်ကတိၤ, အခီပညီန့ၣ် နတၢ်ဂ့ၤဂ့ၤ ယတၢ်ဂ့ၤဂ့ၤ, အဝဲသ့ၣ်ညါဝဲလံ, ဖိဝဲတမ့ၢ်ယဖိဘၣ်, နဖိဘၣ်ဆၣ်သနာ်က့န့ၣ်န့ၣ် ဒ်သိးဒီးပှၤဖိကသံအဂီၢ်န့ၣ်န့ၣ် အဝဲအဲၣ်ထီၣ်သးကိၣ်ဒီးအဝဲတဲဝဲလၢနတၢ်ဂ့ၤဂ့ၤ ယတၢ်ဂ့ၤဂ့ၤနီၤ, ခွဲးသ့ၣ်ဖးအီၤထံဃီနီၤ, ဒီး ကသ့ၣ်ညါလီၤ, ဒီးတၢ်ဝဲအံၤတုၤလၢနမ့ၢ်ခွဲးသ့ၣ်ဖးအီၤထံဃီန့ၣ် ဖိသၣ်ဝဲကသံလီၤ. ဘၣ်ဆၣ်သနာ်က့ စံၣ်ညီၣ်ကွီၢ်လၢ အစံၣ်ညီၣ်တၢ်တီတီလိၤလိၤ, တဲဝဲဒ်လဲၣ်, စီၤပၤလၢစံၣ်ညီၣ်ကွီၢ်တၢ်တီတီလိၤလိၤတဂၤအံၤန့ၣ် တဲဝဲဒ်လဲၣ်, အဝဲန့ၣ် ဟဲကၠီၤန့ၢ်ယၤလၢယနာ်တဘ့ၣ်တက့ၢ်, အဝဲမ့ၢ်စီၤပၤလၢအကူၣ်တၢ်သ့တဂၤ, တၢ်ကတိၤ, ဘၣ်ဆၣ်သနာ်က့ မိၢ်လၢအအဲၣ်ဘၣ်အဖိတဂၤဃီန့ၣ်န့ၣ် တဲဝဲဒ်လဲၣ်, ဃ့ဝံသးစူၤဝဲ, မၤသံဖိသၣ်လၢအသးသမူအိၣ်တဂၤအံၤ လံၤတက့ၢ်တဂ့ၤ, ဟ့ၣ်လီၤအီၤလၢအဝဲတဂၤတက့ၢ်. ခီဖျိလၢအဝဲအဲၣ်ဘၣ်အဖိအဃိန့ၣ်န့ၣ် အဖိဝဲအံၤန့ၣ် အဖိလီၤတံၢ်လံ, မ့ၢ်ပှၤမ့ၢ်ခွဲးသ့ၣ်ဖးကသံလီၤ, တကဲဘျုးကဲဖှိၣ်လၢအဂီၢ်ဘၣ်, တကဲဘျုးကဲဖှိၣ်လၢပှၤဂီၢ်နီတဂၤ, ဘၣ်ဆၣ်သနာ်က့ဒ်သိးဒီးဖိဝဲတသံတဂ့ၤ, ယမ့ၢ်တန့ၢ်အီၤဘၣ်ဆိ, ဖိသၣ်ဝဲအသးသမူမ့ၢ်အိၣ်ဒံး, မ့ၢ်မူဒံးန့ၣ် ဘၣ်လံအသးမုာ်လီၤ. အဃိန့ၣ် အဝဲမ့ၢ်မိၢ်တဂၤလၢအသူၣ်ဘျၢသးဘျၢလၢအဖိအဂီၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်ကလုၢ်ဟဲလီၤဒ်လဲၣ်, ဟ့ၣ်လီၤက့ၤဖိသၣ်လၢအမူတဂၤလၢအမိၢ်တက့ၢ်. အဃိန့ၣ် အဝဲအံၤန့ၣ်ပှၤလၢ သူၣ်ဘျၢသးဘျၢတဂၤ, ဒိးန့ၢ်ဘၣ်က့ၤတၢ်စံးဆၢလၢအမုာ်, လၢစံၣ်ညီၣ်ကွီၢ်လၢစံၣ်ညီၣ်န့ၢ်အီၤတီတဂၤလီၤ. အဃိန့ၣ် အဝဲမ့ၢ်ကစၢ်ယွၤကလုၢ်ကထါလၢသိၣ်လိစ့ၢ်ကီးပှၤ, မိၢ်ခံဂၤအဂ့ၢ်, မ့မ့ၢ်နာ်က့ ကစၢ်ယွၤကလုၢ်ကထါမ့ၢ်တဒ်သိးဘၣ်ဆၣ်သနာ်က့န့ၣ်န့ၣ် မ့ၢ်ကစၢ်ယွၤကလုၢ်ကထါလၢသိၣ်လိပှၤ, ဒီးမိၢ်သၢဂၤတဂၤ မိၢ်သၢဂၤတဂၤန့ၣ် မိၢ်လၢအသိၣ်လိအဖိ, မုၣ်ကီၤကနၣ်ဝဲလံ, ပဖးဖျါတၢ်န့ၢ်ပှၤ လၢလံာ်တၢ်ကတိၤဒိ ဆၢဒိၣ် 31 ဒီးဆၢဖိ 3 န့ၣ် ဖဲန့ၣ် အဝဲတဲဒ်အံၤ, မၤစၢၤစီၤပၤလမူအ့လး အတၢ်ကတိၤလၢအမိၢ်သိၣ်လိအီၤလီၤ. မၤစၢၤလမူအ့လး အတၢ်ကတိၤလၢအမိၢ်သိၣ်လိအီၤလီၤ. ဒီးယဆိကမိၣ်န့ၣ် တၢ်လၢမၤစၢၤလမူအ့လးတဂၤအံၤန့ၣ်န့ၣ် ယနာ်လၢကမ့ၢ်စ့ၢ်ကီး, ယဆိကမိၣ်န့ၣ် မ့ၢ်ဝဲဒၣ်စီၤပၤၡလိၤမိၣ်စ့ၢ်ကီးလီၤ. ဒီးမိၢ်လၢသိၣ်လိအီၤတဂၤအံၤန့ၣ် ယဆိကမိၣ်လၢကမ့ၢ်ဝဲဒၣ်, ယနာ်လၢမ့ၢ်စ့ၢ်ကီး မိၢ်လၢအမ့ၢ်ဝဲဒၣ်နီၢ်ပၤကသ့ပၤလီၤ. အဃိန့ၣ် မိၢ်ဝဲအံၤန့ၣ်န့ၣ်, အဝဲန့ၣ်စီၤပၤတဂၤအံၤန့ၣ်န့ၣ်, ယဆိကမိၣ်ဖဲအဝဲကွဲးတၢ်, အဝဲကွဲးလံာ်ပရၢတဘ့ၣ်အခါန့ၣ်န့ၣ်, အဝဲကသ့ၣ်နီၣ်ထီၣ်က့ၤဝဲ, အဝဲသ့ၣ်နီၣ်ထီၣ်က့ၤဝဲဒၣ်အမိၢ်အတၢ်ကတိၤလၢသိၣ်လိအခါ, ဒီး ဖိခွါဝဲအံၤန့ၣ်, ဖဲအဝဲဒၣ်မ့ၢ်ပှၤတဂၤလၢအဲၣ်ထူအဲၣ်ယွၤလဲၤတၢ်ဒီးကစၢ်ယွၤ, ဒီးသ့ၣ်နီၣ်အမိၢ်တၢ်ကတိၤအခါန့ၣ်န့ၣ်, နမ့ၢ်ဖးလၢအဂ့ၢ်ကျိၤ အတၢ်အိၣ်မူလဲၤထီၣ်လဲၤထီဂ့ၤမး, အတၢ်အိၣ်မူန့ၣ် လီၤလိာ်ယိယီၣ်ပာ်ကဲ, ပှၤအါဂၤ ဘၣ်ထံၣ်အတၢ်မၤဂ့ၤ အတၢ်ကူၣ်ဘၣ်ကူၣ်သ့အိၣ်ကလုာ်ကလုာ်, ဘၣ်ဆၣ်န့ၣ်တုၤလၢအဝဲလဲၤသတးကစၢ်ယွၤဘျီန့ၣ်န့ၣ်, ဖျါလီၤဒ်သိးဒီးအတၢ်အိၣ်မူန့ၣ် တလဲၤသးဘျ့ဘျ့ဆှီဆှီလၢၤဘၣ်. အဃိန့ၣ်တမံၤအဝဲ လံာ်စီဆှံတခါအံၤန့ၣ် ပမ့ၢ်ကွၢ်က့ၤလၢ စီၤပၤ စီၤလမူအ့လး အတၢ်ကတိၤလၢအမိၢ်သိၣ်လီၤအခါအံၤန့ၣ်န့ၣ်, အဝဲကဲဝဲဒၣ် ပကမၤလိသကိး ယဲၢ်ထံၣ်, ဒီးတၢ်ကတိၤယဲၢ်ထံၣ်တၢထံၣ်န့ၣ် တဲဝဲဒၣ် အိၣ်ဖျါဖးဒၣ်ဖဲလံာ်တၢ်ကတိၤဒိ အဆၢဒိၣ် 31 အဆၢဖိ 3 န့ၣ်, အဝဲတဲဒ်အံၤ, အဝဲအံၤန့ၣ် မ့ၢ်မိၢ်တၢ်သိၣ်လိအဖိခွါ, တၢ်သိၣ်လိတၢထံၣ်အဝဲတဲဒ်အံၤ, ဟ့ၣ်နဂံၢ်နဘါလၢပိာ်မုၣ်တဂ့ၤ, နကျဲလၢတၢ်မၤဟးဂီၤစီၤပၤခးန့ၣ်တဂ့ၤ. အဝဲအံၤန့ၣ် ဟ့ၣ်နဂံၢ်နဘါလၢပိာ်မုၣ်တဂ့ၤ, နကျဲလၢတၢ်မၤဟးဂီၤစီၤပၤတဖၣ်န့ၣ်တဂ့ၤ. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ကတိၤလုၢ်ဒိၣ်ပှ့ၤဒိၣ်တဖျၢၣ် လၢသူၣ်ဘီၣ်သးစၢ်ဖိသ့ၣ်တဖၣ်အဂီၢ်, လၢပိာ်ခွါသ့ၣ်တဖၣ်အဂီၢ်, လၢပိာ်မုၣ်သ့ၣ်တဖၣ်အဂီၢ်သ့လီၤ. အဝဲန့ၣ်တဲဝဲဒ်လဲၣ်, နကျဲလၢတၢ်မၤဟးဂီၤစီၤပၤတဖၣ်န့ၣ်တဂ့ၤ. အဃိန့ၣ် ပတၢ်အိၣ်မူပမ့ၢ်တကဲဘၣ်စီၤပၤဘၣ်ဆၣ်သနာ်က့န့ၣ်န့ၣ်, ပတၢ်အိၣ်မူလၢအကျဲလၢကမၤဟးဂီၤပှၤန့ၣ် အိၣ်ဝဲအကလုာ်ကလုာ်. အဃိန့ၣ် ယနာ်လၢမိၢ်ကိးဂၤဒဲးန့ၣ် ဒ်သိးဒီးဖိသ့ၣ်တဖၣ်အတၢ်အိၣ်မူ သုတကဲထီၣ်လၢ အကျဲလၢကမၤဟးဂီၤက့ၤဖိသ့ၣ်တဖၣ်တဂ့ၤန့ၣ်, မိၢ်ကိးဂၤဒဲး ယနာ်လၢမိၢ်ခဲအံၤဆ့ၣ်နီၤခဲလၢာ်န့ၣ်န့ၣ် တသိၣ်လိအဖိအလံၤကိးဂၤဒဲးလီၤ. မိၢ်လၢအတသိၣ်အဖိဘၣ်န့ၣ် အိၣ်တဂၤဂၤယၤ, တနံၤညါအံၤ မိၢ်လၢအတသိၣ်လိအဖိလၢ အကျဲလၢကမၤဟးဂီၤန့ၣ်, အကျဲလၢကမၤဟးဂီၤမ့ၢ်ဂ့ၤ, ဒီးအကျဲလၢကမၤဟးဂီၤမ့ၢ်ဂ့ၤန့ၣ် မ့ၢ်အိၣ်တဂၤယၤ, မ့ၢ်အိၣ်သုယိာ်လီၤ ပှၤသုးက့သ့ၣ်မိၢ်ယၤန့ၣ်ယၤ, ပကဒဲကၠူပကဟ့ၣ်တၢ်ယူးယီၣ်သ့ၣ်နီၤ, အိၣ်တဂၤယၤ, တအိၣ်နီတဂၤဘၣ်. ပနာ်လၢမိၢ်ကိးဂၤဒဲးန့ၣ် အဲၣ်ဘၣ်အဖိကိးဂၤဒဲး, မိၢ်ကိးဂၤဒဲးန့ၣ် ဒ်သိးဒီးတၢ်သုကမၤသးဒီးဖိတဂ့ၤဘၣ်န့ၣ် မိၢ်သိၣ်လိဖိကိးဂၤဒဲးလီၤ. အဃိန့ၣ်န့ၣ် စီၤပၤ အဝဲန့ၣ် အံၣ်စရ့လးစီၤပၤလမူၤအ့လးတဂၤအံၤန့ၣ် သ့ၣ်နီၣ်ထီၣ်က့ၤဝဲအမိၢ်အတၢ်ကတိၤဒီး ယနာ်လၢ ပဝဲ အဝဲန့ၣ် သူၣ်ဘီၣ်သးစၢ်ဖိသ့ၣ်တဖၣ်ကိးဂၤဒဲး လၢဆ့ၣ်နီၤဖဲအံၤတနံၤညါအံၤန့ၣ် မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်တဖျၢၣ်လၢသိၣ်လိဝဲနၤယၤသ့ၣ်တဖၣ်လီၤ. တၢ်ခံခါတခါ, တၢ်သိၣ်လိခံဖျၢၣ်တဖျၢၣ် တဲဝဲဒၣ်ဒ်အံၤနီၤ, ဖဲလံာ်တၢ်ကတိၤဒိအဆၢဒိၣ် အဝဲန့ၣ် အဆၢဒိၣ်ဒုးတဆၢဃီဃီလီၤမ့ၢ်နီၤ, အဆၢဖိ 2 အဆၢဖိ 4 န့ၣ် အဝဲတဲဒ်အံၤ, စီၤလမူၤအ့လးဧၢ, အီစက့ၤထံန့ၣ် တမ့ၢ်ဘၣ်လၢစီၤပၤအဂီၢ်, တမ့ၢ်ဘၣ်လၢစီၤပၤအဂီၢ်ဘၣ်, ဆၢအီသံးန့ၣ် တမ့ၢ်ဘၣ်လၢပဒိၣ်ဖးဒိၣ်အဂီၢ်ဘၣ်. အဃိန့ၣ် အဝဲန့ၣ် မ့ၢ်စ့ၢ်ကီးမိၢ်တဂၤတၢ်သိၣ်အဖိခွါ, တၢ်ကတိၤအဝဲန့ၣ် လုၢ်ဒိၣ်ပှ့ၤဒိၣ်မးနီၤ. အဃိန့ၣ် မုၢ်မဆါတနံၤညါ ပကထံၣ်ဘၣ်လၢ ဖိသ့ၣ်တဖၣ် အိၣ်ဝဲအါမးနီၤ, လၢအတသ့ၣ်နီၣ်ထီၣ်က့ၤမိၢ်သ့ၣ်တဖၣ်အတၢ်ကတိၤဘၣ်. တဲဝဲဒ်လဲၣ်, အီစက့ၤထံန့ၣ် တမ့ၢ်ဘၣ်လၢစီၤပၤအဂီၢ်ဘၣ်. ခီပညီန့ၣ် တၢ်လၢအမူၤပှၤသ့, တၢ်လၢအမၤဟးဂီၤပတၢ်အိၣ်မူသ့န့ၣ် တမ့ၢ်ထဲလၢစီၤပၤအဂီၢ်ဘၣ်. လၢနဂီၢ် လၢယဂီၢ်ကိးဂၤဒဲးလီၤ. တမ့ၢ်ထဲစီၤပၤအဂီၢ်ဘၣ်. တၢ်လၢတၢ်အမူၤနၤန့ၣ်န့ၣ် အဝဲ မၤဟးဂီၤနတၢ်အိၣ်မူ မၤဟးဂီၤနတၢ်သကဲးပဝးသ့အိၣ်ကလုာ်ကလုာ်လီၤ. အဃိန့ၣ် ပှၤမ့ၢ်အီသရၣ် ပှၤမ့ၢ်စံၣ်တဲၤတဲလီၤ ဘၣ်ဃးတၢ်မူၤတၢ်ဘှီးတၢ်အီသံးအီဂၤန့ၣ်န့ၣ် ပှၤတနီၤနီၤတုၤဒၣ်လဲာ်တဟဲဘါလၢၤတၢ်ဘၣ်အိၣ်ဒံးနီၤ. ဘၣ်မတၤလဲၣ်, မ့ၢ်ဟဲဘါယွၤတဘျီဘျီတဲဝဲဒၣ် ပှၤတဲဘၣ်ဃးဒီးတၢ်မူၤတၢ်ဘှီး, ပှၤတဲဘၣ်ဃးဒီးတၢ်မူၤတၢ်ဘှီး, အဃိန့ၣ် ဟဲဘါယွၤတမုာ်လၢၤဘၣ်. အဃိန့ၣ် ပမ့ၢ်ကွၢ်က့ၤနီၤ အဝဲအံၤန့ၣ် မ့ၢ်ဝဲဒၣ် လံာ်စီဆှံကစၢ်ယွၤအကလုၢ်ကထါ လၢမ့ၢ်ဝဲဒၣ်မိၢ်တဂၤအံၤအတၢ်သိၣ်လိအဖိခွါ စီၤပၤလမူၤအ့လးအတၢ်ကတိၤလၢတဲဝဲဒၣ် အီစက့ၤထံန့ၣ် တမ့ၢ်ဘၣ်လၢစီၤပၤအဂီၢ်ဘၣ်, တမ့ၢ်လၢစီၤပၤ, တမ့ၢ်ဘၣ်လၢစီၤပၤအဂီၢ်, တမ့ၢ်ဘၣ်လၢစီၤပၤအဂီၢ်ဘၣ်, ဒီးဆၢအီသံးန့ၣ် တမ့ၢ်ဘၣ်လၢပဒိၣ်ဖးဒိၣ်အဂီၢ်ဘၣ်. အဃိန့ၣ် ယဟ့ၣ်ဂံၢ်ဟ့ၣ်ဘါလီၤ ပဖိပလံၤပှၤသူၣ်ဘီၣ်သးစၢ်ဖိသ့ၣ်တဖၣ် လၢကဒိၣ်ထီၣ်ခါဆူခံသ့ၣ်တဖၣ်အံၤန့ၣ်န့ၣ် ပမ့ၢ်ကွၢ်က့ၤလၢလံာ် ပှၤစံၣ်တဲၤတဲလီၤတၢ်အဆၢဒိၣ် 1 န့ၣ် သုမ့ၢ်ဖးသုကထံၣ်ဘၣ်လီၤ. ပှၤတစိၤလဲၤဝဲဒီးပှၤတစိၤကဟဲဝဲလီၤ. ဘၣ်သ့ၣ်သ့ၣ်သုတၢ်ဟဲဝံမ့ၢ် သုတၢ်ဟဲဝံဟဲကၠီၤမ့ၢ်ဂ့ၤ, သုတၢ်အိၣ်မူခါဆူညါ သုကကဲဘၣ်ကြီပဒိၣ်သ့နီၤ, သုဟဲအိၣ်ဖျဲၣ်ထီၣ် သုဟဲအိၣ်လၢကီၢ်လၢတဘ့ၣ်ပူၤန့ၣ် သုမ့ၢ် သုနၢ်မ့ၢ်လိၤ, သုမ့ၢ်လဲၤတၢ်ဒီးကစၢ်ယွၤ, သုမ့ၢ်ပာ်လုၢ်ပာ်ပှ့ၤကစၢ်ယွၤကလုၢ်ကထါ, ဘၣ်သ့ၣ်သုကကဲထီၣ်ဘၣ် အဝဲန့ၣ် ပှၤလုၢ်ဒိၣ်ပှ့ၤဒိၣ်လီၤ လၢကီၢ်တဘ့ၣ်အပူၤလၢ ပဒိၣ်ပှၢ်သ့အိၣ်နီၤ, ကကဲထီၣ်ဘၣ်ဂၤမံၤဂၤမံၤမးနီၤ. အခီပညီန့ၣ် နမ့ၢ်ကဲဘၣ်ကၠိသရၣ်မ့ၢ်ဂ့ၤ, နမ့ၢ်ကဲဘၣ်တမံၤတမံၤဂ့ၤန့ၣ်န့ၣ် နပာ်ပျီၢ်သး, တမ့ၢ်လၢ အဝဲန့ၣ် ကမၤဂ့ၤတၢ်အိၣ်မူဘၣ်. အဃိန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် စီၤလမူၤအ့လး အမိၢ်သိၣ်လိအီၤလၢတၢ်အိၣ်မူအဂီၢ်န့ၣ်လီၤ. တၢ်သၢခါတခါန့ၣ် တဲဝဲဒၣ်ဒ်အံၤ, ဖဲအဆၢဖိ 8 ဒီး 9 န့ၣ်, အဲၣ်ထီၣ်နသးခိၣ်လၢပှၤတအုၣ်တဖၣ်အဂီၢ်, ဒီးလၢပှၤဖိၣ်ဃဲခဲလၢာ်အဂီၢ်တက့ၢ်. အဲၣ်ထီၣ်နသးခိၣ် စံၣ်ညီၣ်တၢ်တီတီလိၤလိၤ, ဒီးစံၣ်ညီၣ်တီပှၤဘၣ်နးဘၣ်ဖှီၣ်ဒီးပှၤဖှီၣ်ဖိယာ်ဖိန့ၣ်တက့ၢ်. အဝဲအံၤန့ၣ် မ့ၢ်ဝဲဒၣ်တၢ်ကတိၤလုၢ်ဒိၣ်ပှ့ၤဒိၣ်တဖျၢၣ်နီၤ, မုၢ်ကီၢ်လၢပတဲလံ ဘၣ်သ့ၣ်သ့ၣ်သုကဲထီၣ်ဘၣ်လၢစံၣ်ညီၣ်ကွီၢ်ဖိတနီၤနီၤသ့ၣ်သ့ၣ်သ့နီၤ, သုတၢ်အိၣ်မူခါဆူညါ တၢ်စံၣ်ညီၣ်န့ၣ် မ့ၢ်တၢ်စံၣ်ညီၣ်, ပမ့ၢ်ကဲထီၣ်ဘၣ်ပှၤစံၣ်ညီၣ်ကွီၢ်န့ၣ် ပကဘၣ်စံၣ်ညီၣ်တၢ်တီတီလိၤလိၤလီၤနီၤ. မုၢ်ကီၢ်တဲဝဲဒၣ် အဲၣ်ထီၣ်နထးခိၣ်လၢပှၤတအုၣ်တဖၣ်အဂီၢ်, တၢ်လၢပှၤတအုၣ်န့ၣ် ယဆိကမိၣ်န့ၣ် ပှၤတနီၤနီၤအတၢ်အိၣ်မူန့ၣ်န့ၣ် ပှၤမ့ၢ်တမူတကိးမ့ၢ်တဲ မ့ၢ်ဘၣ်ထီၣ်ဝၢထီၣ်ကွီၢ် ထီၣ်ရူထီၣ်တ့တနီၤနီၤတဲအါတၢ်တမုာ်ဘၣ်နီၤ. ပှၤမ့ၢ်တဲဒီးကနၣ်ဒ်န့ၣ် မ့ၢ်တဲဒ်ထံၣ်ဒီး ပှၤလၢအတဲဂ့ၤလၢ မ့ၢ်တဲဒ်တဲဒါဒီး အဝဲ တဲဃုာ်တမုာ်လၢၤဘၣ်ဒ်န့ၣ် အိၣ်မးနီၤ. အဃိန့ၣ်န့ၣ် စီၤပၤဝဲအမိၢ်သိၣ်လိဆိပာ်စၢၤလံ ကတိၤတၢ်လၢ ခီပညီန့ၣ် ကတိၤတၢ်လၢပှၤလၢအကလုၢ်တအါဘၣ်သ့ၣ်တဖၣ်အဂီၢ်တီတီ, နမ့ၢ်တဲစံၣ်ညီၣ်ကွီၢ်န့ၣ် စံၣ်ညီၣ်တၢ်တီတီလိၤလိၤနီၤ. အဃိန့ၣ် ပမ့ၢ်ကွၢ်က့ၤလၢမုၢ်ကီၢ် ပတဲလၢမုၢ်ကီၢ်ခီၣ်ထံးန့ၣ် အဝဲစီၤၡလိၤမိၣ်တၢ်စံၣ်ညီၣ်န့ၣ် မ့ၢ်တၢ်စံၣ်ညီၣ်အတီ လၢအဝဲစံၣ်ညီၣ်န့ၢ်ဘၣ် မုၢ်ကဲတဲမုၢ်ထံယၤလ့န့ၣ် အဃိန့ၣ် အဝဲန့ၣ်မ့ၢ်တၢ်စံၣ်ညီၣ်လၢအတီတခါလီၤ. ဒီးပမ့ၢ်ကနၣ်လၢတၢ်ကစီၣ်ပူၤခဲအံၤန့ၣ် စံၣ်ညီၣ်ကွီၢ်သ့ၣ်တဖၣ်န့ၣ် တစံၣ်ညီၣ်လၢတၢ်တီတီဘၣ်. စံၣ်ညီၣ်ကွီၢ်သ့ၣ်တဖၣ်န့ၣ် စံၣ်ညီၣ်တၢ်အါတက့ၢ်လၢစံၣ်ညီၣ်တၢ်လၢကျိၣ်ဂ့ၢ်စ့ဂ့ၢ်လီၤ. ခီပညီန့ၣ် တုၤလၢနစံၣ်ညီၣ်တၢ်လၢကျိၣ်ဂ့ၢ်စ့ဂ့ၢ်န့ၣ်န့ၣ် နစံၣ်ညီၣ်တၢ်တီတီတကဲလၢၤနီတဂၤဘၣ်. ဘၣ်မနုၤလဲၣ်န့ၣ် ကစၢ်ယွၤကလုၢ်ကထါ တသိၣ်လိအီၤဘၣ်အဃိန့ၣ်န့ၣ် အဝဲသ့ၣ်ကစံၣ်ညီၣ်တၢ်လၢကျိၣ်ဂ့ၢ်စ့ဂ့ၢ်လီၤ. နစ့မ့ၢ်အါဒီး နစ့မ့ၢ်အါဒီးနကနၢၤတၢ်လီၤ. နစ့မ့ၢ်စှၤဒီးနကနၢၤတၢ်လီၤ. အဃိန့ၣ် မုၢ်မဆါတနံၤညါတၢ်မၤသးလၢ ဟီၣ်ခိၣ်ချၢအံၤ တလံၤတလဲၣ်ညါ အဃိန့ၣ် တနံၤညါအံၤန့ၣ် ကစၢ်ယွၤကလုၢ်ကထါသိၣ်လိစ့ၢ်ကီး ပဝဲ ပှၤသူၣ်ဘီၣ်သးစၢ်ဖိသ့ၣ်တဖၣ် ကစၢ်ယွၤကလုၢ်ကထါဝဲန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢ ပှၤသူၣ်ဘီၣ်သးစၢ်ဖိသ့ၣ်တဖၣ်လၢသ့အဂီၢ်လီၤ. မ့ၢ်ဝံၤဒီး တၢ်သိၣ် လွံၢ်ဖျၢၣ်တဖျၢၣ် အဝဲန့ၣ်န့ၣ် ဖဲအဆၢဖိ 30 န့ၣ် အဝဲတဲဝဲဒ်အံၤ, တၢ်ဃံတၢ်လၤန့ၣ် လီန့ၢ်တၢ်, ဒီးတၢ်အသ့ၣ်အဂီၤမ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအကျံၤအဂီၤန့ၣ် တၢ်ကစံးထီၣ်ကတြီၤလီၤ. တၢ်ဃံတၢ်လၤဒီး တၢ်ဃံတၢ်လၤန့ၣ် လီန့ၢ်တၢ်, ဒီးတၢ်အသ့ၣ်အဂီၤန့ၣ် မ့ၢ်တၢ်ကလီကလီ, အဝဲအံၤန့ၣ် မိၢ်တၢ်သိၣ်လိစ့ၢ်ကီးဖိခွါ စီၤလမူအ့လး လၢပကတဲတ့ၢ်မးလၢအမ့ၢ်ဝဲဒၣ်စီၤၡလိၤမိၣ်လီၤ. အဃိန့ၣ် မုၢ်မဆါတနံၤညါအံၤန့ၣ်န့ၣ် ပမ့ၢ်ကဲပိာ်ခွါမ့ၢ်ဂ့ၤ, ပမ့ၢ်ကဲပိာ်မုၣ်မ့ၢ်ဂ့ၤ, ဘၣ်ဆၣ်နာ်က့ အဝဲတဲဝဲဒၣ်န့ၣ် တဲဝဲလီၤဂာ်ဒ်သိးဒီး တဲဝဲထဲပိာ်ခွါလီၤမးနီၤ, နာ်က့တမ့ၢ်ထဲပိာ်ခွါဘၣ်, ပိာ်မုၣ်နာ်က့ သုဘၣ်ပျီၢ်သုသး, ပိာ်ခွါနာ်ပျီၢ်သုသး, တၢ်အသ့ၣ်ဂ့ၤ, တၢ်အသ့ၣ်ဂ့ၤဂီၤအဂ့ၤ မ့ၢ်တၢ်ကလီကလီ, လံာ်စီဆှံတဲဝဲ. အဃိန့ၣ်န့ၣ် တၢ်လၢတၢ်ကလီကလီန့ၣ် နမ့ၢ်ဃုထၢတၢ်ကလီကလီန့ၣ် မုၢ်တနံၤနတၢ်အိၣ်မူန့ၣ် ကကဲထီၣ်တၢ်ကလီကလီလီၤ. အဝဲလံာ်စီဆှံတၢ်မ့ၢ်တၢ်တီသိၣ်လိပှၤ, ဘၣ်ဆၣ်နာ်က့ပိာ်မုၣ်လၢအပျံၤယွၤမ့ၢ်ဂ့ၤ, ပိာ်ခွါလၢအပျံၤယွၤမ့ၢ်ဂ့ၤန့ၣ် တၢ်ကစံးထီၣ်တြီၤလီၤ. အဃိန့ၣ် ယဆိကမိၣ် ပှၤကကမၣ်လၢတၢ်ဒုးအဃိ ကအိၣ်ဝဲတဘျုးဂၤညါ, တနီၤနီၤ အဝဲန့ၣ် ကွၢ်လၢအကိၢ်ဂ့ၤ, အကစဲးကစီၤဂ့ၤ, မဲာ်သၣ်ဂ့ၤ, ဒိၣ်တၢ်ထီးထါဂ့ၤဒ်န့ၣ်အိၣ်နီၤ, ပှၤကညီဒ်န့ၣ်အိၣ်နီၤ, ယဲယတတဲပှၤဂၤဘၣ်နီၤ, ယတဲဘၣ်ယကစၢ်သးယဲနီၤ, နီၢ်ကီၢ်န့ၣ် ယဲနာ်က့လၢညါနာ်က့ လၢယကျိာ်ယကျါန့ၣ် ယဘၣ်သးလၢအဂ့ၤယဲလီၤမးနီၤ, လၢ ယပိာ်မုၣ်ပျံၤယွၤတပျံၤယွၤ ယတနၢ် ယတဆိကမိၣ်ယဘၣ်နီၤလၢညါ, နာ်က့ခီဒုဒီး မ့ၢ်မးတဲန့ၣ် ကစၢ်ယွၤအဘျုးအဖှိၣ်လီၤ. ဒီးပမ့ၢ်န့ၢ်ဒံးဘၣ်ဖိ, ပမ့ၢ်တိၢ်ဒံးဘၣ်ဖိတၢ်ကါအံၤတဂၤန့ၣ် ဘၣ်သ့ၣ်သ့ၣ်ပကသ့ၣ်နီၣ်ထီၣ်က့ၤဝဲဒၣ် လံာ်စီဆှံတဆၢလၢ စီၤလမူအ့လးအမိၢ်တၢ်ဟ့ၣ်ပလီၢ်န့ၣ်လီၤ. နာ်က့ပအိၣ်ဖဲအံၤဒုဒီး ယနာ်လၢ ပတၢ်ဟဲဝံၤဂ့ၤကိးဂၤ, အဃိန့ၣ် အဝဲမ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤတခါ ဘၣ်လၢအဆၢအဝဲန့ၣ် ယဲၢ်ခါတခါ, ဖဲယဲၢ်ခါတခါအဆၢဖိ 10 ဒီး 13 န့ၣ်, မ့ၢ်မတၤထံၣ်န့ၢ်အမါလၢအမၤတၢ်, မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်သ့လီၤ. အဝၤအသးသန့ၤအသးလၢအီၤဒီးအတၢ်အါထီၣ်တစှၤလီၤဘၣ်. အဝဲန့ၣ်မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်တဖျၢၣ်အံၤလီၤ. လၢတၢ်ဟ့ၣ်ပလီၢ် ဖိ မိၢ်တဂၤအံၤတၢ်ဟ့ၣ်ပလီၢ်ဖိခွါ, မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဃိန့ၣ် မ့ၢ်မတၤထံၣ်န့ၢ်လၢအဝၤလၢအမၤတၢ်သ့တဂၤလဲၣ်. လံာ်စီဆှံန့ၣ် အသိၣ်လိတမ့ၢ်ထဲသိၣ်လိနၤတဂၤဘၣ်, တမ့ၢ်သိၣ်လိပိာ်ခွါဘၣ်, တသိၣ်လိပိာ်မုၣ်ဘၣ်, ကသိၣ်လိဝဲပိာ်ခွါပိာ်မုၣ်ဒ်သိးသိးလီၤ. တမ့ၢ်ကအဲၣ်ဒိးဆံးတၢ်ဘၣ်. မ့ၢ်တဲဝဲဒ်န့ၣ်နၤန့ၣ် ယနာ်ကွၢ်တၢ်လၢ လံာ်စီဆှံန့ၣ် ကသိၣ်လိဝဲဒၣ်ပိာ်မုၣ် ကသိၣ်လိပိာ်ခွါ. အဃိန့ၣ် ပှၤလၢအထံၣ်န့ၢ်အမါလၢအမၤတၢ်သ့န့ၣ် လံာ်စီဆှံတဲဝဲလၢအတၢ်အါထီၣ် အတၢ်တစှၤလီၤဘၣ်. ဘၣ်မတၤဒုလၢ အဝဲ အမါမၤတၢ်သ့ဒီးတၢ်တစှၤလီၤဘၣ်လဲၣ်န့ၣ်န့ၣ်, ခီဖျိလၢမါကဲပိာ်မုၣ်လၢအဂ့ၤ, ခီဖျိလၢမါလၢအတူၢ်ယွၤ, ခီဖျိလၢမါလၢအကတဲာ်ကတီၤတၢ်လၢဟံၣ်ပူၤဃီပူၤဂ့ၤအဃိန့ၣ်န့ၣ် အဝဲန့ၣ် အတၢ်ကအါထီၣ်လီၤ, အတၢ်တစှၤလီၤဘၣ်. အဃိန့ၣ် ပမ့ၢ်တဲလီၤလီၤဒ်သိးဒီးပဟးထံၣ်ဘၣ်တၢ်ကမူးတၢ်ကမၣ်, ပလဲၤဘၣ်ပှၤဟံၣ်ပှၤဃီတနီၤနီၤလၢအမါအိၣ်ဒံးဆၢကတီၢ်ခါ, နလဲၤဘၣ်လၢဟံၣ်ဒီးမၤသးဒ်သိးဒီးနလဲၤဟံၣ်ပူၤကဆှဲကဆှီ ဂ့ၤဂ့ၤဘၣ်ဘၣ်, တုၤလၢမါတအိၣ်လၢၤဘၣ်, မၤသးဒ်သိးဒီးနလဲၤလၢဟံၣ်ပူၤဒီး အိၣ်ထဲတၢ်ကမံၤကမီၤတၢ်ဘၣ်ဘၣ်သ့ၣ်ညါန့ၣ်အိၣ်က့ၤနီၤ. အဝဲန့ၣ် ဒီးမ့ၢ်ဝံၤဒ်န့ၣ် ပစံးကီးလီၤ, ပိာ်ခွါနာ်က့ဒ်န့ၣ်လီၤလီၤနီၤ, ပိာ်ခွါနာ်က့ ပိာ်မုၣ်နာ်က့ မ့ၢ်န့ၢ်န့ၢ်အဝၤလၢအမၤတၢ်သ့, မ့ၢ်န့ၢ်န့ၢ်အဝၤလၢအကူၣ်တၢ်သ့, မ့ၢ်န့ၢ်န့ၢ်အဝၤလၢရ့ဒီးကစၢ်ယွၤန့ၣ် ယနာ်သပှၢ်ကတၢၢ်လၢ အဝဲန့ၣ်န့ၣ်လၢ ပိာ်မုၣ်အဂီၢ်နာ်က့န့ၣ် ကကဲဘျုးကဲဖှိၣ်လၢ မိၢ်သ့ၣ်တဖၣ်အဂီၢ်ဒိၣ်မးနီၤ. အဃိန့ၣ် အတၢ်ဟံၣ်ပူၤဃီပူၤတၢ်မ့ၢ်အါထီၣ်ဘၣ်ဆၣ်နာ်က့န့ၣ် တစှၤလီၤဘၣ်နီၤ. အဃိန့ၣ် အဝဲန့ၣ်မ့ၢ်ကစၢ်ယွၤအကလုၢ်ကထါလၢ တနံၤညါအံၤလၢအမ့ၢ်ဝဲဒၣ်မိၢ်မုၢ်နံၤ, ဒီးတနံၤညါအံၤန့ၣ် မ့ၢ်ဝဲဒၣ်မိၢ်အတၢ်သိၣ်လိ, ဒီးတနံၤညါအံၤန့ၣ် မ့ၢ်ဝဲဒၣ်မိၢ်အတၢ်သိၣ်လိစ့ၢ်ကီး ပဝဲဒၣ်ကိးဂၤဒဲးလၢတၢ်အိၣ်မူအပူၤလၢတနံၤညါအံၤ အဒိၣ်အါသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ် မ့ၢ်တၢ်ဆၢဂ့ၤဆၢဝါ, ဒီးဆၢမုၢ်လၢ်စ့ၢ်ကီးလၢကစၢ်ယွၤအကလုၢ်ကထါလၢပမၤလိသကိးအံၤန့ၣ် ပမ့ၢ်ဒၣ်ဝဲ ကစၢ်ယွၤအကလုၢ်ကထါလၢကမူလၢပတၢ်အိၣ်မူပူၤ ပကစီၤမူစီၤဂဲၤအီၤ, ဒီးပကမၤလၤကပီၤတၢ်အိၣ်မူလၢ ကစၢ်ယွၤလၢတၢ်အိၣ်မူခါဆူညါအဂီၢ်, အဝဲန့ၣ်မ့ၢ်တၢ်ဆၢဂ့ၤဆၢဝါ, ဒီးအဂၤတခါ လၢလံာ် ပတဲတ့ၢ်မးလၢဘၣ်ထွဲဒီးမိၢ်သ့ၣ်တဖၣ် အဃိန့ၣ်န့ၣ် ပမ့ၢ်ကွၢ်က့ၤလၢအဝဲန့ၣ် အိၣ်ဝဲလၢလံာ်စီဆှံအပူၤန့ၣ် ပသ့ၣ်ညါလၢမိၢ်ကိးဂၤဒဲးန့ၣ် မ့ၢ်မိၢ်လၢအအဲၣ်ဘၣ်အဖိ, တူၢ်နးတူၢ်ဖှီၣ်ဟ့ၣ်လီၤအသးလၢဖိလံၤသ့ၣ်တဖၣ်အဂီၢ်ခဲလၢာ်လီၤ. အဃိန့ၣ် ဖိသ့ၣ်တဖၣ် မ့ၢ်တၢ်ဒ်သိးဒီး အဝဲန့ၣ်မ့ၢ်စ့ၢ်ကီး ကစၢ်ယွၤကလုၢ်ကထါလၢသိၣ်လိပှၤအိၣ်အါမးနီၤ. မုၢ်ဆါနံၤညါအံၤပှၤတနီၤနီၤ အမဲာ်သံတလီၤလၢဖိအဃိကအိၣ်စ့ၢ်ကီးဝဲ, ဒီးတၢ်လၢဖိန့ၣ် တုၤလၢနမိၢ်နပၢ်သ့ၣ်တဖၣ်မ့ၢ်ဘၣ်ထံ မဲာ်ထံမ့ၢ်လီၤလၢနဖိန့ၣ်န့ၣ် ဘၣ်သ့ၣ်သ့ၣ်နတၢ်အိၣ်မူတစိၤသးလၢနၤန့ၣ် နတၢ်အိၣ်မူလဲၤထီၣ်လဲၤထီတသ့လၢၤဘၣ်နီၤ, နလီၤက့ၤ နမိၢ်နပၢ်အနုၢ်ထံပှဲၤတန့ၢ်ဘၣ်နီၤ. ပမ့ၢ်ကွၢ်က့ၤလံာ်စီဆှံတၢ်သိၣ်တၢ်သီအိၣ်စ့ၢ်ကီးဝဲ လၢလံာ်မးသဲအဆၢဒိၣ် 15 အဆၢဖိ 4 န့ၣ် ဖဲန့ၣ်အဝဲတဲဝဲဒ်အံၤနီၤ, ပကတဲတ့ၢ်မးလၢတၢ်ကတိၤလၢခံလီၤနီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဒီးစံးဝဲဒၣ်, ယူးယီၣ်နမိၢ်နပၢ်တက့ၢ်နီၤ. အဝဲန့ၣ်လံာ်စီဆှံ လၢလံာ်မးသဲ အဆၢဒိၣ် 15 အဆၢဖိ 4 နီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဒီးစံးဝဲဒၣ်, ယူးယီၣ်နမိၢ်နပၢ်တက့ၢ်နီၤ. ပှၤလၢအကတိၤအၢအမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, သံဒီးမ်အသံတက့ၢ်နီၤ. တၢ်တခါအံၤန့ၣ် မ့ၢ်တၢ်လၢအလီၤပျံၤဒိၣ်မးနီၤ. အဝဲအံၤန့ၣ်မ့ၢ်တၢ်ဘၣ်ကစၢ်ယွၤအသး, ကစၢ်ယွၤတၢ်မၤလိာ်နီၤ. အဃိန့ၣ် သံဒီးသံလီၤနီၤ, ပှၤလၢအကတိၤအၢမိၢ်ပၢ်, ပှၤလၢအဆိၣ်အၢမိၢ်ပၢ်သ့ၣ်တဖၣ်န့ၣ်. အဃိန့ၣ် အဝဲမ့ၢ်တၢ်လီၤပျံၤလီၤဖုးဖးဒိၣ်တခါလၢဖိလံၤသ့ၣ်တဖၣ်အဂီၢ်, ဒီးခါဃၢၤတခါလၢလံာ်တၢ်ကတိၤဒိ 20 ဆၢဖိ 22 န့ၣ်, ပှၤလၢအဆိၣ်အၢမိၢ်ပၢ်န့ၣ် အမ့ၢ်အိၣ်ဒၢကလီၤပျံၤလၢတၢ်ခရံာ်အကျိပူၤလီၤ. ပှၤလၢအဆိၣ်အၢအမိၢ်အပၢ်န့ၣ် အမ့ၢ်အိၣ်ဒၢကလီၤပျံၤလၢတၢ်ခရံာ်အကျိပူၤလီၤ. တၢ်သၢခါတခါလၢကလီးစဲအဆၢဒိၣ် 3 ဆၢဖိ 20 န့ၣ်, ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်လၢတၢ်ကိးမံၤဒဲးအပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်ဘၣ်ကစၢ်အသးလီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး.